ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခါအံၤ တူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤန့ၣ် ယကတဲကတၢၢ်က့ၤဝဲဒၣ် မုၣ်ကမဲလီၤဖးဒီးအဝၤခံဂၤ အတၢ်တဲဖိအကတၢၢ်န့ၣ်လီၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ဒ်သိးဒီးဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကနီၣ်ထီၣ်ဘၣ်က့ၤအဂီၢ်န့ၣ်လီၤ, ယကတဲက့ၤလၢလီၢ်ခံတစဲးဖိ တၢ်လၢပဟံးပဝၤအံၤန့ၣ်ယါ လီၤဂာ်ကၢ်သိးဒီး ပထိဆဲပထိထံးလီၤ. မ့ၢ်ဘၣ်တဲလၢယိၤကျိာ်ဒုး လီၤဂာ်ကၢ်သိးဒီး ပထိလိၣ်တလံၣ်လီၤယါဒီးနီၤ. ဘၣ်တနီၤနီၤန့ၣ် အဖိသၣ်ခွါခါန့ၣ် အနၢ်လိ တအီသံးတအီမ့ၤဘၣ်, တအီမိၤထူ တအီတဘျုးဘၣ်. တၢ်လိာ်ကွဲအီၤဒီးလိာ်ကွဲတသ့နီတမံၤဘၣ်, ဘၣ်ဃးဒီးတၢ်တၤကျိၣ်တၤစ့န့ၣ်ယါဒီးနီၤ. သနာ်က့သ့ၣ်န့ၣ် တဲဝဲဒၣ် တုၤလၢထီၣ်ပှၢ်ဝံၤဘျီဒုန့ၣ် တုၤလၢဖိအိၣ်တဂၤခံဂၤဘျီဒုန့ၣ် အီသံးသ့ဒီး လိာ်ကွဲ တၢ်တၤကျိၣ်တၤစ့အီၤဒီးသ့ထီၣ်အီတဘျုးအီမိၤသ့ဒီးအမျိုးမျိုးကလုာ်ကလုာ်. ပိာ်ခွါဘၣ်တနီၤနီၤဟီဒုန့ၣ် လၢအဖိသၣ်ခွါခါန့ၣ် အီမိၤသ့ အီသံးသ့ ဒိဖဲသ့ တၤကျိၣ်တၤစ့မၤခဲလၢာ်လီၤ. သနာ်က့သ့ၣ်န့ၣ် တဲဝဲဒၣ်တုၤလၢထီၣ်ပှၢ်ဘျီဒုန့ၣ်ဧါ, တအီသံးတအီမ့ၤလၢၤဘၣ် ကနၣ်အမါကလုၢ်ညါနီၤ, လိာ်ကွဲ တလိာ်ကွဲတၢ်တၤကျိၣ်တၤစ့သ့ၣ်နီတမံၤလၢၤဘၣ်ယါဒီး နၢ်လိၤညါန့ၣ် ဘၣ်တနီၤနီၤဟီဒုန့ၣ် အဝၤန့ၣ်ဂ့ၤလံ. သနာ်က့သ့ၣ်န့ၣ် လိၣ်က့ၤလၢအမါဟီ. မ့ၢ်ဘၣ်တဲန့ၣ်ယၤန့ၣ် ယတၢ်ဘူၣ်တဂ့ၤဘၣ်, ယတၢ်ဟဲဝံဖးအၢညါ. ယတအဲၣ်ဘၢယဝၤဘၣ်, ယတမၤကမၣ်တၢ်နီတမံၤဘၣ်. ဘၣ်ဆၣ်သနာ်က့ ဘၣ်ဒီးလၢညါတဃၣ်န့ၣ် ယတၢ်ဒဲးတူၢ်ဒဲးဘးသ့ၣ် ယဂိာ်ကွံသ့ၣ်အါတလၢအဃိသတးန့ၣ် တဃၣ်ညါအံၤ ယဘၣ်ဟးက့ၤတူၢ်က့ၤကါအံၤဟီသၢ. စးထီၣ်ဖဲယလီၤဖးဒီးယဝၤခံဂၤဝံၤဘျီဒုန့ၣ် ယစဲးတိဖျိကဒီးယတၢ်အိၣ်မူန့ၣ်လီၤ. ဘၣ်ဒီးယမိၢ်မ့ၢ်တအိၣ်လၢယကပၤဘၣ်ဒု ယၤနာ်က့သ့ၣ်န့ၣ် ယသူၣ်ကစိးသးကစိးဘျီဒုန့ၣ် တမ့ၢ်လၢယမၤတၢ်ကကဲထီၣ်နီတမံၤလၢၤဘၣ်. ယံာ်ထီၣ်ယံာ်ထီၣ်လၢအနံၣ်အလါဘျီဒုန့ၣ် ယမိၢ်တဂၤ အိၣ်တဆူၣ်အိၣ်တချ့အါအါလၢၤဘၣ်. မ့ၢ်မနုၤဒုတၢ်ဆါအီၣ်လဲၣ်, မၤကဒံမၤကဒါအိၣ်တဆူၣ်ဒီးဘၣ်လံ, ဘၣ်ပှ့ၤအီၣ်ကသံၣ်ကသီဒီးလံ. မၤကဒံမၤကဒါယံာ်ထီၣ်လၢအနံၣ်တဖၣ်အနံၣ်ဒီး ယဖိခွါအပိာ်ခွါဆန်းမြင့် နံၣ် 5 နံၣ်ဒီးအပိာ်မုၣ်လင်းလဲၣ် ပှဲၤထီၣ် 3 နံၣ်လံ. မ့မ့ၢ်လၢယဖိမုၣ်အပိာ်မုၣ်အမံၤလၢလင်းလဲၣ်တဂၤန့ၣ်ဟီဒုန့ၣ် ခီဖျိလၢအကဲပူၤလံယိၤအဃိသတးဒီး ခီဖျိလၢအကဲ handicap အဃိသတးန့ၣ် ကဂဲၤဆၢထၢၣ်ဟးန့ၣ်တဲတဂ့ၤနီၤ, ဝံဒီးအခိၣ်သၣ်ဃံမး ပိာ်န့ၢ်ပိာ်န့ၢ်ဒ်န့ၣ်လီၤ. အထးခိၣ်ထံလီၤမနါလီၤ, စုထုးခီၣ်ထုး, ယကွၢ်န့ၣ် အကစၢ်ဘၣ်သးတဲတၢ်နၤအံၤသ့ၣ်န့ၣ် အတဲတၢ်တသီၣ်ဘၣ်, အတၢ်သီၣ်န့ၢ်အီၤလၢဝူၤဝူၤဝးဝးလီၤ. တၢ်မ့ၢ်သးယဘၣ်တဲလၢ တၢ်တထံၣ်အံၤဒုး ဘီၣ်ကၢ်လီၤလၢယဂီၢ်ဖးဒိၣ်ညါ. ယဖိခွါဆန်းမြင့်န့ၣ် အအဲၣ်အဒ့မုၣ်လင်းလဲၣ်ဒိၣ်မး. အဒ့မုၣ်မ့ၢ်အ့ၣ်ဆါဘၣ်သးနၤအံၤသ့ၣ်န့ၣ် သ့ဃၢၤန့ၢ်အဒ့မုၣ်ခံ, မၤကဆှီန့ၢ် ဒုးကူထီၣ်ဒုးသီထီၣ်, မ့ၢ်ဘၣ်အီၣ်လုၢ်ထံနၤအံၤသ့ၣ်န့ၣ် အီၣ်လီၤ, အဒုးအီၣ်လုၢ်အဒ့မုၣ်ထံ ဒုးဟူထီၣ်အဒ့မုၣ်သနၤခါန့ၣ် ယကွၢ်ဃူဂ့ၤမးနီၤ, ဂ့ၤမး. မ့ၢ်အီၣ်မ့ၤအီၤဒီး ဒုးအီၣ်အဒ့မုၣ်မ့ၤ, မ့ၢ်ဂဲၤလိာ်ကွဲအီၤဒီး ဂဲၤလိာ်ကွဲဒီးအဒ့မုၣ်ဒ်သိးသိး. အမ့ၢ်ဟးလိာ်ကွဲန့ၣ် အပုၢ်ထီၣ်အဒ့မုၣ်လၢအချၢလီၤဒုန့ၣ် အဟးလီၤ. အဖံနၤအံၤသ့ၣ်န့ၣ် အဲၣ်အလံၤခံဂၤအံၤဒိၣ်မး. တဘျီညါအံၤ ယမိၢ်န့ၣ် အအိၣ်လၢဟံၣ်မးမးလီၤ. အဃိသတးဒီးမၤသးယစံးဆါဘၣ်ယဖိက့ၤ အတလဲၤဒိဖဲလဲၤဂဲၤလိာ်ကွဲဖဲ ကၢ်သိးဒီးလၢအပူၤကွံာ်လၢညါခါလၢၤက့ၢ်ဘၣ်. ဘၣ်တနံၤန့ၣ် ပှၤမံၤလၢအတံကၠီၤလၢ်တဂၤ အဝဲဟဲပျါအိၣ်ဖဲပဟံၣ်ကပၤ, အဟဲငါအိၣ်ဟံၣ်ဖဲပဟံၣ်ကပၤတဖျၢၣ်န့ၣ်နီၤ. အီၤန့ၣ် အမ့ၢ်ဖိသၣ်ခွါပှၢ်, အဒိၣ်ပိာ်ခွါဒုးတအၢက့ၢ်ဘၣ်, ဃ ဃဲအနီၣ်ဖးထီ, အဃဲၤနၤအံၤသ့ၣ်န့ၣ် တမ့ၢ်လၢပှၤဃဲၤဒိၣ်ဃံဒိၣ်ကမီၤသ့ၣ်တဖၣ်န့ၣ် တမ့ၢ်က့ဘၣ်. နကွၢ်အီၤဒုး မၤသး ဆးဆ့ဒ့က့လီၤယၤဒီး အမဲာ်တူၢ်ဆူၣ်အီၤဒီးဂ့ၤ, တဲဒၣ်မ့မ့ၢ်လၢအပျုၤအီၤဒုးန့ၣ် မၤသးဘူဘူဂီၤဖိ, အမဲာ်ချံန့ၣ် ဆဲးဒိၣ်မးနီၤ, အမ့ၢ်ကွၢ်နၤတထံၣ်ထံၣ်န့ၣ် အမဲာ်ချံတၢ်ကွၢ်သ့ၣ်တဖၣ်န့ၣ် လီၤဂာ်ကၢ်သိးဒီး အတဲဒၣ်တနၤ ဘိကသ့, ဘိကသ့. အအိၣ်ထီၣ်အိၣ်လီၤနၤအံၤသ့ၣ်န့ၣ် မ့ၢ်ပှၤတဂၤလၢအိၣ်ထီၣ်အိၣ်လီၤဒၣ်အ့ၣ်အ့ၣ်ဆ့ဆ့ ခုၣ်ခုၣ်ယုၢ်ယုၢ်ဂၢၢ်ဂၢၢ်ဖိလီၤ. မ့ၢ်ဘျီဒုးန့ၣ် အီၤန့ၣ် အတရ့ဒီးပှၤဃၣ်ဃၢၤအါအါက့ဘၣ်, အတမၤအသမုၣ်သကိးအါအါဘၣ်. မ့ၢ်ပှၤကညီတဂၤလၢအိၣ်ဒၣ်ကစၢ်ကျီၤကျါအ့ၣ်အ့ၣ်ဆ့ဆ့လီၤ. မ့မ့ၢ်လၢအတၢ်မၤအီၤဒုးန့ၣ် ဘၣ်ဃးဒီးတၢ်နီၣ်အီၣ်ထဲးစံးန့ၣ်လီၤ. စးထီၣ်ဟးထီၣ်လၢဂီၤခီ တုၤလၢဟါလီၤခီမး မုၢ်နၤခီမး ဟးက့ၤတုၤလၢဟံၣ်န့ၣ်လီၤ. အဃိသတးဒီးအီၤန့ၣ် အတအိၣ်ကြီလၢဟံၣ်အါအါဘၣ်နီၤ, အတအိၣ်ဘၣ်လၢဟံၣ်ပူၤအါအါဘၣ်ယၤဒီး တဘျီတခီၣ် အသးမ့ၢ်တအိၣ်လဲၤနီၣ်ထဲးစံးဘၣ်န့ၣ် အအိၣ်လၢဟံၣ်လီၤ. အအိၣ်လၢဟံၣ်န့ၣ် အကျးတံၢ်အမဲာ်သၣ်ဒီးလံာ်မးမးလီၤ. ခီပညီန့ၣ် ဖးလံာ်သ့တနံၤကျၢၤလီၤယၤဒီး တဘျီတခီၣ်န့ၣ် အမ့ၢ်တလဲၤနီၣ်ထဲးစံးဘၣ်န့ၣ် အသမုၣ်သကိးဟဲဟးလၢအအိၣ်တဂၤခံဂၤက့ၤ အသမုၣ်သကိးမ့ၢ်ဟဲဟးလၢအအိၣ်န့ၣ် တဲသမုၣ်တဲသကိးတၢ် တဲပသံးတၢ်တထံၣ်န့ၣ်နီၤ, မ့ၢ်အတဲက့ၤမနုၤဒ်လဲၣ်ဒုး ယတသ့ၣ်ညါက့ၤဘၣ်. ယံာ်ထီၣ်ဘျီဒုန့ၣ် ပှၤတဲဝဲဒၣ်လၢ ပှၤဝဲအံၤအကဲ နိုင်ငံရေးသမား မ့ၢ်နီၤ, တၢ်လၢ နိုင်ငံရေးသမား န့ၣ် ဘၣ်ဃးဒီးပှၤမၤထံဂ့ၢ်ကီၢ်ဂ့ၢ် ပှၤတဲထံရူၢ်ကီၢ်သဲးအဂ့ၢ်သ့ၣ်ယၤဒီး မ့ၢ်ဘျီဒုန့ၣ် ပှၤတဲဝဲဒၣ်လၢ ဖိသၣ်ခွါပှၢ်ဝဲအံၤ အလီၤဘၣ်လၢထီၣ်ပူၤ, အလီၤဘူဘၣ်လၢထီၣ်ပူၤယၤဒီး အဟဲအိၣ်အသီသီခါန့ၣ်နီၤ, အဝဲဒီးပှၤန့ၣ် တတဲတကိးလိာ်သးက့ၢ်ဘၣ်, အိၣ်တဂၤလၢလီၢ်ကျဲလီၤယၤဒီး တုၤလၢယံာ်ထီၣ်မး တဲသကိးဒီးယဖိမုၣ်ဖိခွါသ့ၣ် ဘျီဒုန့ၣ် အခင်လိာ်သး အမုာ်လိာ်သးဒီး ယဖိခွါယဖိမုၣ်သ့ၣ်က့ၢ်ယၤဒီး အီၤန့ၣ် အမ့ၢ်ပှၤတဂၤလၢ အရ့ဒီးဖိသၣ်မုာ်က့ၢ်နီၤ, ဖိသၣ်အီၤဒီးအဲၣ်အီၤက့ၢ်. မုၢ်နံၤလၢအမ့ၢ်တလဲၤနီၣ်ထဲးစံးဘၣ်, အမ့ၢ်အိၣ်လၢဟံၣ်န့ၣ် ယဖိခွါလဲၤဟးလၢအအိၣ်ထီဘိန့ၣ်လီၤ. ဘၣ်မနုၤဃိလဲၣ်, အဝဲမ့ၢ်လဲၤဟးလၢဖိသၣ်ခွါပှၢ်တဂၤအံၤအအိၣ်န့ၣ် အဝဲအီၣ်ဘၣ်တၢ်ဝံတၢ်ဆၢမးမးလီၤ. အမ့ၢ်ဟးက့ၤတုၤလၢဟံၣ်န့ၣ် အဘၣ်ဟးက့ၤကွၢ်ယၤ, တံၤတဂၤန့ၣ် အသးဂ့ၤမး, မ့ၢ်ဒုးအီၣ်ပှၤမနုၤဒုမနုၤဒုလဲၣ်ယၤဒီး ယဖိခွါဟးက့ၤတဲပၠးယၤန့ၣ် အဒုးအီၣ်အဝဲသ့ၣ်ကိၣ်နၤအံၤသ့ၣ်န့ၣ် တမ့ၢ်ဒုးအီၣ်ခီလီလီဘၣ်. တၢ်လၢအဝဲသိၣ်လိသီလိတၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်ဘၣ်ကနၣ်, ဘၣ်အၢၣ်လီၤသးလၢ ကကဲဖိလၢအနၢ်လိ, ကကဲဖိလၢမၤစၢၤမိၢ်ပၢ်တၢ်, မ့ၢ်အၢၣ်လီၤသးကါန့ၣ်မး ဖိသၣ်ခွါပှၢ်ဝဲန့ၣ် ဒုးအီၣ်အဝဲသ့ၣ်ကိၣ်, ဒုးအီၣ်အဝဲသ့ၣ်တၢ်ဝံတၢ်ဆၢလီၤယၤဒီး ယံာ်ထီၣ်ယံာ်ထီၣ်ဘျီဒုန့ၣ် မုာ်လီၤသးဒီးပှၤက့ၤနီၤ, ခင်လိာ်သးဒီးပှၤက့ၤယၤဒီး ဒ်ယံာ်ထီၣ်ဒ်ယံာ်ထီၣ်ဘျီဒုန့ၣ် ပသ့ၣ်ညါအါထီၣ်ဘၣ်အဂ့ၢ်က့ၤ အီၤန့ၣ် တဘျီတခီၣ်အဝဲသူၣ်ဖီသ့ၣ် သ့ၣ်ထူၣ်သ့ၣ် တၢ်မုၢ်တၢ်ဘိသ့ၣ်, တဘျီတခီၣ်န့ၣ် အဘုၣ်လီၤထိၣ်ဆၣ်ဆီဆၣ်, တဘျီတခီၣ်န့ၣ် အဖီဒုးအီၣ်ထွံၣ်လၢကျဲကပၤသ့ၣ်အမ့ၤမ့ၢ်နီၤ, အကစၢ်ဖီထီၣ်ဝဲမုၢ်မုၢ်နီၢ်နီၢ်လီၤ ဘုၣ်လီၤဝဲဒၣ်ထွံၣ်လၢကစိၤကစၢ်တအိၣ်ဘၣ်, ထွံၣ်လၢအိၣ်လၢကျဲကပၤသ့ၣ်တဖၣ်န့ၣ် အဆၣ်ယၤဒီး ထွံၣ်နာ်က့ၤသ့ၣ်န့ၣ် တမ့ၢ်ဒုးအီၣ်ဝံၤတၢ်မံၤဘၣ်နီၤ, ဖီဒုးအီၣ်ဒုးအီဝဲဒၣ်ကကနးနးလီၤ. တၢ်မ့ၢ်သး တၢ်လီၤဆီဘၣ်ယၤတခါ, မ့ၢ်လၢမနုၤအဃိလဲၣ်ဒုးတဲတဘၣ်ဘၣ်. အမ့ၢ်ဘၣ်ရ့လိာ်သးဒီး တဲသကိးတၢ်ဒီး သဝီသူၣ်က့သးပှၢ်သ့ၣ်ဟံၣ်ဒူၣ်ခိၣ်သ့ၣ်န့ၣ် အဝဲတဲဒၣ်မုာ်မုာ်တမုာ်မုာ်, တဲဒၣ်တအိၣ်အိၣ်တဆ့ဆ့လီၤ. မၤသးဒ်သိးဒီး အဝဲတအဲၣ်ဒိးခဲဝဲဒၣ်အါအါဘၣ်ယၤဒီး အီၤန့ၣ် အတဲပၠးဘၣ်ယၤတၢ်ကတိၤအိၣ်တဖျၢၣ်, မ့ၢ်ဘၣ်ဆၢထၢၣ်ဒီးသဝီသူၣ်က့သးပှၢ်ဟံၣ်ဒူၣ်ခိၣ်သ့ၣ်မနုၤသ့ၣ်န့ၣ် အကိးဝဲဒၣ်လၢ ပှၤသ့ၣ်တရၢၣ်အံၤ ပှၤလၢသးပီလီၤ. တၢ်လၢသးပီန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ပှၤကညီတဂၤအမ့ၢ်သၣ်မး, အဝဲကွၢ်ဝဲဒၣ်အကွဲးလၢအကအီၣ်ဘၣ်မ့ၢ်အိၣ်မး, အပီအရ့ဒီးပှၤဝဲန့ၣ်လီၤ. အီၣ်ဘၣ်အကွဲးမ့ၢ်တအိၣ်ဘၣ်န့ၣ် အဝဲသ့ၣ်တရ့ဝဲဒၣ်ဘၣ်မ့ၢ်နီၤ. အဃိသတးဒီး အတဲယၤတၢ်ကတိၤတဖျၢၣ်အံၤန့ၣ် ဘၣ်ဃးဒီးတၢ်အဝဲန့ၣ်န့ၣ်လီၤ. ခီပညီန့ၣ် အဲၣ်ဒိးတဲဝဲဒၣ်သူၣ်က့သးပှၢ်ဟံၣ်ဒူၣ်ခိၣ်သ့ၣ်တဖၣ်အံၤ, နတၢ်မ့ၢ်အိၣ်မ့ၢ်ယၢၤမး အကွၢ်နမဲာ်လီၤယၤဒီးနီၤ. တုၤလၢအယ့နံလိာ်သးဒီးယၤ အလီၤဒုးဒီးယၤ, ပရ့လိာ်သး ပခ့လိာ်သးယံာ်ဒီးဘျီဒုန့ၣ်, ယၤနၤအံၤသ့ၣ်န့ၣ် ယတဲပၠးဘၣ်အီၤလၢ ယဝၤခံဂၤအဂ့ၢ်န့ၣ်က့ၤ ယတဲပၠးအီၤလဲၣ်လဲၣ်လီၤ. မ့မ့ၢ်လၢအီၤဒုန့ၣ် အတနုာ်လီၤတဲတၢ်နီတဖျၢၣ်ဘၣ်, တစးထံစးကီၢ်တၢ်နီတမံၤဘၣ်. ထဲယဘၣ်တဲပၠးအီၤတၢ်န့ၣ် ယလီၤဘှံးမးလီၤ. ဘျီဒုန့ၣ်နီၤ တဘျီတခီၣ် ယမ့ၢ်တအိၣ်လၢဟံၣ်ဘၣ်, ယမ့ၢ်တချုးဘၣ်န့ၣ် အကွၢ်ထွဲန့ၢ်ယဖိဒီးက့ၤ ဖဲယမိၢ်ဘၣ်စးအ့ၣ် ဘၣ်ထီၣ်တၢ်ဆါဟံၣ်တဘျီန့ၣ်, ပဘၣ်တီၣ်ထီၣ်လၢတၢ်ဆါဟံၣ်မး. ဖဲန့ၣ်အခါန့ၣ် အလဲၤဆှၢပှၤဒီး အကါထဲစံးတခိၣ်န့ၣ်လီၤ. တဘျီတခီၣ် ပမ့ၢ်လီၤဘၣ်လၢတၢ်ကီတၢ်ခဲ လၢတၢ်ဃံးတၢ်စ့ ဘၣ်ဃးဒီးကျိၣ်ဖိစ့ဖိန့ၣ် တဘျီတခီၣ်န့ၣ် အဝဲ အမၤစၢၤပှၤက့ၤ, ဘှါစဲန့ၣ်ပတၢ်ဂ့ၢ်ကီက့ၤ. လၢယတၢ်အိၣ်မူပူၤန့ၣ်ယါ, ယအိၣ်ဃုာ်ဘၣ်ဒီးပိာ်ခွါခံဂၤ. ပိာ်ခွါခံဂၤအံၤန့ၣ် အမဲာ်ချံအတၢ်ကွၢ်ဒီး ဖိသၣ်ခွါပှၢ်အခါအံၤ လၢဟဲပၠါအိၣ်လၢယံၣ်ကပၤ အမံၤလၢတံကၠီၤလၢ်တဂၤအံၤ အမဲာ်ချံန့ၣ်န့ၣ် အလီၤဆီဒုလီၤဆီလိာ်သးနၤ, ကွၢ်ဒုကွၢ်လိာ်သးဖးဒိၣ်ညါ. တၢ်ဝဲအံၤန့ၣ် ပာ်သူၣ်ပာ်သးဘၣ် ထံထံဆးဆးလီၤ, လီၤတံၢ်လီၤဆဲးလီၤ. မ့ၢ်အလီၤဆီလိာ်သး အကွၢ်လိာ်သးကလဲာ်ဟီဒုန့ၣ် ယတဲပၠးနသုတဘၣ်က့ဘၣ်. မ့ၢ်ဘၣ်တဲန့ၣ်နီၤ, တုၤလၢအနံၣ်လါယံာ်ထီၣ်ဘျီဒုန့ၣ် ယမိၢ်အတၢ်အိၣ်ဆူၣ်အိၣ်ချ့ တအဲၣ်ဂ့ၤအဲၣ်ဂ့ၤအါအါလၢၤဘၣ်. ယမိၢ်တဂၤမ့ၢ်ဘၣ်အစးအ့ၣ်ဟီဧါ, မ့ၢ်သွ့တိ မ့ၢ်စံကၠိၤဟီဧါ, မ့ၢ်သွံၣ်ဆၢဆံၣ်ဆၢဧါ, စိမးလီၤ. ဘၣ်တီၣ်ထီၣ်အီၤလၢတၢ်ဆါဟံၣ်တဘျီဝံၤတဘျီ, တတီၤညါအံၤ အတဂဲၤဆၢထၢၣ်လၢလီၢ်မံပူၤလၢၤဘၣ်. မံနီၤဖဲလီၢ်မံပူၤန့ၣ်လီၤ. စးထီၣ်ဖဲန့ၣ် ယၤတဂၤ ယဘၣ်တၢ်ကီတၢ်ခဲတပှၢ်လီၤနီၤ. လၢမိၢ်ကသံၣ်ပှ့ၤကသီပှ့ၤအီၤဒီးတကပၤ, လၢဖိကထီၣ်ကၠိကအီၣ်ကအီအဂီၢ်ဒီးတကပၤ, လၢဟံၣ်ပူၤဃီပူၤဟံၣ်လီၢ်ခံဖၣ်ကပူၤအဂီၢ်ဒီးတကပၤ, ထဲယၤတဂၤအံၤတၢ်ဟဲနုာ်န့ၣ် အတယၢၢ်လၢဟံၣ်ပူၤဃီပူၤအဂီၢ်လၢၤဘၣ်. ဖဲယဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ဖှီၣ်တၢ်နးအဆၢကတီၢ်န့ၣ် အတံကၠီၤလၢ်န့ၣ် အဝဲနုာ်လီၤမၤစၢၤပဟံၣ်ဖိဃီဖိမးနီၤ. အဝဲမ့ၢ်တမၤစၢၤဘၣ်ဒီး ဘၣ်ဒီးယၤနၤအံၤသ့ၣ် ယကဲထီၣ်သဒီစါ ပှၤဃ့အီၣ်တၢ်ဖိလၢကျဲကပၤလံ. မ့ၢ်ဘၣ်တဲန့ၣ် အတံကၠီၤလၢ်န့ၣ် အသယီၢ်စ့ၣ်အိၣ်ဘၣ်ယဖိမုၣ်ဖိခွါဖးဒိၣ်ညါက့ၤ. အတဲယၤလၢနီတနံၣ်ဒီးန့ၣ် အကဆှၢယဖိခွါလၢကၠိယၤ, အကပာ်န့ၢ်ယဖိခွါကၠိ. တမ့ၢ်ထဲယဖိခွါတဂၤဘၣ်. ပှၤလၢယၤကွဲးပူၤ, ပှၤလၢတအိၣ်တယၢၤဘၣ်နးနးကျံၤကျံၤ, လၢအမိၢ်အပၢ်ဆှၢအီၤကၠိတန့ၢ်ဘၣ်သ့ၣ်တဖၣ်န့ၣ် အတံကၠီၤလၢ် ဟံးထီၣ်မူဒါဒီး ဆှၢန့ၢ်ပှၤဖိလၢကၠိန့ၣ်လီၤ. အဆှၢန့ၢ်ပှၤဖိလၢကၠိမးတကးဘၣ်နီၤ, အပာ်န့ၢ်ပှၤဖိလၢကၠိတကးဘၣ်. အပှ့ၤန့ၢ်ပၠး ဒီးလံာ်, ဒီးခဲဒၣ်, ဒီးမ့ၢ်ထံသ့ၣ်နၤသ့ၣ်ယၤဒီး စၢၣ်ဘိသ့ၣ်မနုၤသ့ၣ်, မ့ၢ်ဘျီဒုန့ၣ် ဟ့ၣ်လီၤပၠးဝဲဒၣ်ကိၣ်ပှ့ၤ တလါဂီၢ်တလါဂီၢ် တနံၤန့ၣ် ဘၣ်ဟ့ၣ်လီၤ စါလဲၣ်စါလဲၣ်ယၤဒီး တၢ်အဝဲအံၤမးန့ၣ်တကးဒံးဘၣ်နီၤ. အဒိ ပှၤဟံၣ်ဖိဃီဖိတဒူၣ်, ပှၤသံတဂၤ, ပှၤသံတဂၤအံၤန့ၣ် ပှၤကမၤဘူၣ် ပှၤကဆၢမၤသၣ်ကျိၣ်စ့တအိၣ်ဘၣ်န့ၣ် အတံကၠီၤလၢ်န့ၣ် မ့ၢ်အဝဲသ့ၣ်ညါတသ့ၣ်ညါဘၣ်နၤအံၤသ့ၣ်န့ၣ် အဝဲနုာ်လီၤမၤစၢၤဝံၤစးထီၣ်ခီၣ်ထံးတုၤလၢကတၢၢ်န့ၣ်လီၤ. မ့ၢ်ဘၣ်တ့ထီၣ်တလါဟီဧါ, မ့ၢ်ဘၣ်ဆီသီပှၤကအီၣ်ကအီတၢ်, မ့ၢ်လီၤဒုန့ၣ် ကဘၣ်လဲၤပာ်လီၤလၢဟီၣ်ခိၣ်ပူၤခဲလၢာ်ခဲဆ့န့ၣ် တံကၠီၤလၢ် မၤစၢၤခဲလၢာ်လီၤ. အီၤန့ၣ် ပှၤတဲလၢအကဲ နိုင်ငံရေးကစၢ်မးနီၤ, ပှၤလၢအဟူးဂဲၤဘၣ်ဃးဒီးထံဂ့ၢ်ကီၢ်ဂ့ၢ်. ဘၣ်ဆၣ်သနာ်က့ မ့မ့ၢ်လၢယမဲာ်ညါန့ၣ် အတတဲယၤထံဂ့ၢ်ကီၢ်ဂ့ၢ်နီတဘျီဘၣ်. အမ့ၢ်တဲနၤအံၤသ့ၣ်န့ၣ် ယကကျၢၤဝဲလဲၣ်တမ့ၢ်ဧါ, အကလံၤကလၢၤဂီၢ်လီၤ. အမ့ၢ်တဲယၤထံဂ့ၢ်ကီၢ်ဂ့ၢ်နၤအံၤသ့ၣ်န့ၣ် ကစၢ်သိးဒီးနလဲၤဒုးအီၣ်ကျီၢ်အံၤစးကွ့ပလၤတၢ်လီၤသ့နီၤ. တၢ်မ့ၢ်သးအဝဲတဲပၠးယၤဟီဒုန့ၣ် အဝဲတဲဝဲဒၣ်လၢမ့ၢ် တၢ်စံၣ်စိၤတဲစိၤ တၢ်လၢပူၤကွံာ် တၢ်ဂ့ၢ်တၢ်ကျိၤ ဘၣ်ဃးဒီးတၢ်နီၢ်ကီၢ် ဘၣ်ဃးဒီးတၢ်လၢပျၢၤအမနုၤလဲၣ် တၢ်သ့ၣ်တဖၣ်န့ၣ်ဒုး အတဲပၠးယၤတဘျီတဘျီက့ၤ. တၢ်မ့ၢ်သးယတိၢ်နီၣ်ဘၣ်တခါန့ၣ် အဝဲတဲယၤဘၣ်ဃးဒီး ပှၤသူၣ်ဘီၣ်သးစၢ်လၢ ဒိၣ်ထီၣ်သီခါအံၤနီၤ, ပှၤသူၣ်ဘီၣ်သးစၢ်လၢစိၤဆၢကတီၢ်ခါအံၤန့ၣ် ပလိၣ်ဘၣ်တပှၢ်လီၤ. ပလိၣ်ဘၣ်အဝဲသ့ၣ်အဂံၢ်ဘါတၢ်ကူၣ်ဘၣ်ကူၣ်သ့, အဃိသတးဒီး ပှၤဖိဒံဖိသၣ်လၢဒိၣ်ထီၣ်အံၤလၢခံသ့ၣ်တဖၣ်အံၤန့ၣ်နီၤ, ကဘၣ်အိၣ်ကၠိအိၣ်ကီၢ်ထီၣ်ကၠိထီၣ်ကီၢ် မၤလိန့ၢ်တၢ်ကူၣ်ဘၣ်ကူၣ်သ့သ့ၣ်ညါဒီး မ့ၢ်တသ့လံာ်သ့လဲၢ်ဘၣ်န့ၣ်နီၤ, တဖျိးလၢပှၤကျါ တိပှၤကျါသ့ၣ်တန့ၢ်ဘၣ်ယၤဒီး တဲဝဲဒၣ်, ကဘၣ်သ့တၢ်ကူၣ်ဘၣ်ကူၣ်သ့လီၤ. ဘၣ်တနံၤ, တၢ်တနံၤန့ၣ် လၢယဂီၢ်န့ၣ် အမ့ၢ်မုၢ်တနံၤလၢ ယဖုးဘၣ်ယသး ဒီးယပျံၤတၢ်ဒိၣ်မးန့ၣ်လီၤ. ယမိၢ်န့ၣ်ဟီဒုန့ၣ် အမံနီၤလၢလီၢ်မံခိၣ် အတံၢ်ကၠီၤလၢ်ဟီဒုန့ၣ် ဟဲဆၢန့ၢ်ယမိၢ်အကသံၣ်, မ့မ့ၢ်လၢယၤဟီဒုန့ၣ် ယချီထီၣ်မ့ၤချီလၢယမိၢ်အဂီၢ်, ဘၣ်လၢယအိၣ်လၢဖၣ်ကပူၤအဆၢကတီၢ်ယၤဒီး, တုၤလၢအဝဲဟဲနုာ်လီၤလၢယမိၢ်အိၣ်ဘျီဒုန့ၣ်, ယနၢ်ဟူကၠိလၢယမိၢ်တဲအီၤဒၣ် ကသွံသွံကဖးဖးန့ၣ်လီၤ. တၢ်ဖိဒိၣ်ကၠီၤလၢ်, မ့ၢ်မုၢ်ဂၤ, ယမ့ၢ်တအိၣ်လၢၤဘၣ်န့ၣ် ကွၢ်ထွဲန့ၢ်ယဖိမုၣ်ဒီး ယလံၤသ့ၣ်နီၤ. မ့ၢ်မုၢ်ဂၤ, တဘၣ်လိၣ်နကိၢ်တၢ်နီတမံၤဘၣ်. ဖဲယသ့ယဘၣ်န့ၣ် ယကကွၢ်ထွဲ ယကမၤစၢၤဝဲသ့ၣ်ဒၣ်ဝဲ. တၢ်ဖိဒိၣ်ကၠီၤလၢ်ဧၢ, မုၢ်ဂၤအဲၣ်ဒိးတဲန့ၣ် တမ့ၢ်ထဲမၤစၢၤဘၣ်. မုၢ်ဂၤအဲၣ်ဒိးတဲနၤလၢ ကွၢ်ထွဲအဝဲသ့ၣ်တစိၤလၢနတၢ်အိၣ်မူမး, တစိၤလၢအဝဲသ့ၣ်တၢ်အိၣ်မူ. ဟါ, မနုၤဒ်လဲၣ်မုၢ်ဂၤ, မုၢ်ဂၤအဲၣ်ဒိးတဲန့ၣ် ကွၢ်ထွဲယဖိမုၣ်ဒီး ယလံၤသ့ၣ်တဖၣ်, ကၢ်သိးဒီး နဖိမုၣ်ဖိခွါ, ကၢ်သိးဒီး နမါန့ၣ်ဧါဒီး, တုၤလၢယနၢ်ဟူကၠိလၢဖၣ်ကပူၤလီၤဒုန့ၣ်နီၤ, ယမဲာ်ချံကျိၣ်ထီၣ်ဘၣ်ယသးန့ၣ်လီၤ. ယတဆိကမိၣ်လၢယမိၢ်ကတဲအီၤကကါအံၤဘၣ်. ယမိၢ်တဂၤအံၤ ကလဲၤဟီလဲၣ်, ပှၤအိၣ်ဒၣ်ဝၤကျိၤဝၤကျဲဒီး, မ့ၢ်ပှၤကွၢ်ဝၤဂ့ၤဧါတဂ့ၤဧါ, မ့ၢ်ပှၤသးအိၣ်ဝၤတသးအိၣ်ဝၤ, လၢန့ၣ်ဟီဒု ပှၤမၤစၢၤဝၤဒီး စေတနာ တၢ်သူၣ်အိၣ်သးအိၣ် ယိယိဖိလီၤဧါ. တၢ်အံၤဒုကဲထီၣ်ဒံးဘၣ်ယ့, ယဟူးထီၣ်လၢဖၣ်ကပူၤဘျီဒုန့ၣ် ယကရီကဒါဟဲဃီၤလၢယမိၢ်အိၣ်ယၤဒီး, ယလဲၤနုာ်လီၤလၢယမိၢ်ဒၢးကိးပူၤဘျီဒုန့ၣ်, မိၢ်ဧၢ, နဟးတဲက့ၤမနုၤဒုလဲၣ်. ဖဲန့ၣ် သရၣ်ကၠီၤလၢ်န့ၣ် အတြီယၤဒီးအစုညါသး, အဲၣ်ဒိးတဲယၤလၢ တဘၣ်တဲတၢ်နီတမံၤတဂ့ၤ. မ့မ့ၢ်လၢယၤဟီဒုန့ၣ် ယအါနၢ်ဘၣ်သရၣ်ကၠီၤလၢ်ညါန့ၣ်နီၤ, ယမဲာ်ဆှးညါန့ၣ် ယနၢ်ကုသ့ၣ်ကိၢ်ဘီထီၣ်မးလီၤ. ဖဲတယံာ်တမီၢ်ဘၣ်အတီၢ်ပူၤန့ၣ်နီၤ, ယမိၢ်သံသဒၣ်ကွံာ်ယၤန့ၣ်လီၤ. ဘၣ်ဃးဒီးယမိၢ်အတၢ်သံအမိၢ်တဘျီညါအံၤ, သရၣ်ကၠီၤလၢ်ဒီးအသမုၣ်သကိးသ့ၣ်တဖၣ် တီခိၣ်ရိၣ်မဲဒီး ဟံးန့ၢ်မူဒါခဲလၢာ်ခဲဆ့န့ၣ်လီၤ. ယမိၢ်သံဝံၤ ယံာ်ထီၣ် 4 လါ အဘၢၣ်စၢၤကိး 4 လါသ့ၣ်တဖၣ်န့ၣ်ဘျီဒုန့ၣ်, အဝဲတဲယၤတၢ်ကတိၤသညိးသပှၢ်တဖျၢၣ်, အဝဲစံးယၤလၢ နဖျီနသးဒီးယၤကဲဧါ. တုၤလၢအစံးယၤကန့ၣ်ဘျီဒုန့ၣ်နီၤ, မ့ၢ်ယတူၢ်ဘၣ်ကလဲၣ်မးတဲတဘၣ်ဘၣ်, ယသးန့ၣ်ဟဲကးထီၣ်ဟဲဖလၢာ်ထီၣ်ဘျီဒုန့ၣ်, ယဟီၣ်ဝဲတထံၣ်န့ၣ်နီၤ, ယဟီၣ်ညါလီၤကၢ်လီၤကုာ်န့ၣ်လီၤ. ဘၣ်မနုၤဃိလၢယဘၣ်ဟီၣ်လဲၣ်. ပှၤပိာ်မုၣ်ကၢ်သိးယၤအံၤ, မ့ၢ်ဘၣ်တဲရှင်းရှင်း မ့ၢ်ဘၣ်တဲယိယိဖိန့ၣ်, ပသူအီၤကသ့လၢၤဝဲလဲၣ်မ့ၢ်ဧါ. ပိာ်ခွါခံဂၤအမါ, မုၣ်ကမဲအဝၤအိၣ်ခံဂၤ, ဝၤတဂၤဖိတဂၤ ဝၤတဂၤဖိတဂၤတမ့ၢ်ဧါ. မုၣ်ကမဲဝၤအိၣ်ခံဂၤ ဖိအိၣ်ခံဂၤ ကၢ်သိးယၤအံၤ, ဝၤတၢၤဝံၤ ကၢ်သိးယၤအံၤန့ၣ်နီၤ, ပှၤပိာ်ခွါအိၣ်ဒီးအသူးသ့ၣ်အလၤကပီၤ, ပှၤပိာ်ခွါလၢ အိၣ်ဒီးတၢ်ကူၣ်ဘၣ်ကူၣ်သ့, ပှၤပိာ်ခွါကၠၢ်ကၠၢ်အံၤဒ်ဒ်အံၤတဂၤန့ၣ်, တုၤလၢအတဲယၤလၢနဖျီသးဒီးယၤကဲဧါဘျီဒုန့ၣ်နီၤ, ပှၤပိာ်မုၣ်သူအီၤတသ့လၢၤဘၣ်ဒ်သိးယၤအံၤ, ယသးတဆံးဘၣ်, ယဝမ်းတနဲဘၣ်, ယမဲာ်ထံတလီၤဘၣ်, အိၣ်ကသ့ဧါ. လီၤလီၤဆဲးအခါအံၤန့ၣ်နီၤ, ယဘၣ်ပာ်ဂံၢ်ပာ်ဘါ အတံၤကၠီၤလၢ်လီၤ, ကၠီကၠီၤလၢ်လီၤ. ခီပညီန့ၣ် ယအါကိးအီၤလီၤယၤဒီး ဆၢကတီၢ်ခါအံၤန့ၣ်, မ့ၢ်အံၤဘျီဒုန့ၣ် မ့ၢ်တၢ်ဆၢကတီၢ်လၢ ယပာ်ဒိၣ်ပာ်ကဲဘၣ်အီၤတပှၢ်လီၤ. မ့ၢ်ဘၣ်တဲန့ၣ်နီၤ, အဝဲတဲယၤလၢနဖျီသးဒီးယၤကဲဧါ တၢ်တနံၤန့ၣ်န့ၣ်ယါ, ယဟီၣ်ညါန့ၣ်နီၤ ယသးဆံးအီၤဒီးမ့ၢ်က့, ယသးခုအီၤဒီးမ့ၢ်က့, တဲမးတဘၣ်လၢၤဘၣ် တၢ်တနံၤန့ၣ်, ယသးခုဧါ မ့ၢ်ယသးအုးဟီဧါ, ဘိယကလီၤဃံၤ သးပ့ၤနီၣ်ယသးညါ, မ့ၢ်ဘၣ်တဲလၢခံကတၢၢ်လီၤဒုန့ၣ်, ယန့ၢ်လီၤသးဒဲးအီၤနီၤ, ပခံဂၤပဟံးလိာ်သးကဲထီၣ်ဘျီဒုန့ၣ်, အတံကၠီၤလၢ်န့ၣ်, အဂ့ၤဟံၣ်လၢအငါအိၣ်ဖဲပဟံၣ်ကပၤတဖျၢၣ်အံၤဘျီဒုန့ၣ်, အအိၣ်က့ၤဒီးပှၤဒ်သိးသိး စးထီၣ်လၢယန့ၢ်လီၤသးဒီး အတံကၠီၤလၢ်ဝံၤဘျီဒုန့ၣ်, ယၤန့ၣ်ယပာ်အီၤဒ်သိးဒီးဝၤအီၤဒီးမ့ၢ်က့, ဒ်သိးဒီး ပၢ်တဂၤအီၤဒီးမ့ၢ်က့နီၤ, မ့ၢ်လီၤဒုန့ၣ် ယပာ်ဒိၣ်ပာ်ကဲအီၤ, မ့ၢ်တုၤလီၤလၢမုၢ်နၤခီန့ၣ်နီၤ, ယဘါလီၤယဝၤဝံၤမး ယဘါလီၤအီၤဝံၤမး ယမံလီၤ. တဘျီညါအံၤဒု ယဆိကမိၣ်လၢ ယတၢ်အိၣ်မူအံၤ ပူၤဖျဲးထီၣ်လၢ တၢ်ကီတၢ်ခဲတၢ်အၢတၢ်သီသ့ၣ်တဖၣ်အပူၤလံယၤဒီးနီၤ. စးထီၣ်ဖဲန့ၣ် ယဝၤတံကၠီၤလၢ်န့ၣ် အဝဲတမၢယဟးတီဆါတၢ်ဒိးတၢ်လၣ်သ့ၣ်လၢၤဘၣ်. အိးထီၣ်န့ၢ်ယၤဒီးစဲတဖျၢၣ်လီၤဒုန့ၣ် မၢယဆါတၢ်လၢစဲပူၤလီၤ. အမ့ၢ်လၢအမိၢ်အပၢ်ဟ့ၣ်လီၤအီၤ, အန့ၢ်အမ့ၢ်လၢအမိၢ်အပၢ်အိၣ်သ့ၣ်တဖၣ်န့ၣ် အဝဲအးလၢယစုပူၤခဲလၢာ်လီၤနီၤ. မုၢ်နံၤလၢအဝဲအးလီၤအမ့ၢ်ကျိၣ်ဖိစ့ဖိလၢအန့ၢ်သ့ၣ်တဖၣ်န့ၣ်နီၤ, အအးလီၤလၢယစုပူၤလီၤဒုန့ၣ် ယလီၤဆီဘၣ်ယၤညါယၤဒီးနီၤ, လီၤတမျီဘၣ်ယၤ လီၤဆီဘၣ်ယၤဘျီ ယအၣ်အီဘျီဒုန့ၣ် ယသးခုဒိၣ်တလၢန့ၣ် ယဟီၣ်ဘၣ်ယသးမးလီၤ. ယကွၢ်စ့ဘိၣ်သ့ၣ်တဖၣ်အံၤဘျီဒုန့ၣ် ယကလဲၤပၢၤအီၤ, ယကလဲၤဖီၣ်ဒ်လဲၣ်နီၤ, ယကပာ်ဃာ်ဘၣ်ဒ်လဲၣ်. ဘၣ်မနုၤဃိလဲၣ်, ကျိၣ်ဖိစ့ဖိန့ၣ် ယကၠီၤဘၣ်ဖဲအမၢအကလးပတီၢ်လီၤတမ့ၢ်ဧါ. အဃိသတးဒီး ယတဲအီၤလၢ ယကွၢ်ထွဲတသ့ဘၣ်, ယဖီၣ်တသ့ဘၣ်ယၤဒီး ယတဲအီၤဒ်န့ၣ်ဘျီဒုန့ၣ် ယဟ့ၣ်လီၤက့ၤအီၤစ့သ့ၣ်တဖၣ်အံၤ မ့မ့ၢ်အခါအံၤန့ၣ် လၢပဝဲဒၣ်ပဟံၣ်ဖိဃီဖိအမဲာ်ညါန့ၣ် ခီပညီန့ၣ် ပကွၢ်မုၢ်အတၢ်ကပီၤဖျါထီၣ်ပျီပျီရှဲရှဲလံန့ၣ်လီၤယၤဒီး ယဖိမုၣ်ဒီးယဖိခွါခံဂၤနၤအံၤသ့ၣ်န့ၣ် သူၣ်ခုသးခုနီၤ ဂဲၤလိာ်ကွဲနံၤတိနံၤဒဲးယၤဒီး ယဆိကမိၣ်လီၤယသးလၢယတၢ်အိၣ်မူပူၤအံၤဒုး တၢ်ခဲလၢာ်န့ၣ်လၢပှဲၤလံ. တဘျီညါအံၤဒုး ယသူၣ်မံသးမုာ်သ့လံမးနီၤ, နာ်အီၣ်ဘူၣ်လီၤတံၢ်လီၤဆဲးလံယၤဒီး တၢ်ကစီၣ်ဟူထီၣ်သါလီၤလၢယနၢ်ပူၤတခါ, ဟ့ၣ်, ခါအီၤ, ခါအီၤထူၣ်ဖျဲးထီၣ်လၢဃိာ်ပူၤလံ, ဟးထီၣ်ဘၣ်လၢထီၣ်ပူၤလံ. ခါအီၤဟးထီၣ်လၢဃိာ်ပူၤလၢထီၣ်ပူၤဘျီဒုန့ၣ် ခါအီၤလီၤဖးပၠးဒီးအမါက့ၤ. ခါအီၤဟးထီၣ်လၢထီၣ်ပူၤ, ကလဲၣ်ဟီလဲၣ်နီၤ, လီၤဆီဘၣ်လၢယဂီၢ်ဖးဒိၣ်ညါ. ခါအီၤန့ၣ် ယသးပ့ၤနီၣ်ကွံာ်အီၤဖးယံာ်လံ. အခါအံၤနၤအံၤသ့ၣ်န့ၣ် ယတအဲၣ်ဒိးနၢ်ဟူအဂ့ၢ်ဘၣ်. ခါအီၤန့ၣ်တဂၤဃီဖဲ ယဝၤအဆိကတၢၢ်တဂၤန့ၣ်န့ၣ်ဧါ, ဖဲပှၤယိပှၤတီတဂၤန့ၣ်မး. ဘၣ်မနုၤဃိလဲၣ် အဘၣ်လီၤထီၣ်ပူၤန့ၣ်, အမၤသံအသရၣ်, အလဲၤသမါသရၣ် ပယၣ်သရၣ်တဂၤန့ၣ် အမၤသံကွံာ်ဝဲဒၣ်မး, အဃိသတးန့ၣ် အဘၣ်လီၤထီၣ်. ယကတဲပၠးနၤ, နဝၤခါအီၤန့ၣ်ဧါ, အတကျၢၤတၢ်နီတမံၤဘၣ်. တၢ်လီၢ်ဃၢၤတချုးလၢနဝၤခါအီၤန့ၣ်ဒီးတၢ်ပိာ်မုၣ်တဂၤန့ၣ်ဘၣ်န့ၣ်ဧါ, တၢ်ပိာ်မုၣ်တဂၤန့ၣ်ဒီး နဝၤအသရၣ်လဲၤသမါသရၣ်န့ၣ် ကဲထီၣ်သးဝံၤလံ. တုၤလၢတၢ်ပိာ်မုၣ်ဖိန့ၣ် အဒၢထီၣ်ဘျီဒု အသ့ၣ်ညါလီၤသးလၢအဒၢထီၣ်ဘျီဒုန့ၣ်, ဖဲန့ၣ် ပယၣ်သရၣ်န့ၣ် အတဟံးမူဒါလၢၤဘၣ်. ပမ့ၢ်ဘၣ်တဲလၢအဖုၣ်န့ၣ် အဝဲဒိးကအဲက့ၤဝဲဒၣ်ဒီးနဝၤန့ၣ်ယါဒီး, ဒုးခါက့ၤဝဲဒၣ်ဒီးနဝၤဒီး အတၢ်ပိာ်မုၣ်လၢအမၤဒၢထီၣ်န့ၣ်ယါဒီး, လၢန့ၣ်ဟီဒုန့ၣ် နဝၤန့ၣ်ဟီဒုန့ၣ် ပှၤယိပှၤတီတမ့ၢ်ယါ, ယီၤန့ၢ်ဝဲဒၣ်ပှၤအနီၣ်ယီၤဘိန့ၣ်, မ့ၢ်ဘျီဒုဒီး ပှၤဆဲးကျၢနၤဘျီ ပှၤတဲကျၢၤဘၣ်နၤလၢနဝၤန့ၣ် အိၣ်ဒီးပိာ်မုၣ်န့ၢ်အမါလံ မနုၤဒုနၤဒုဒီး နလဲၤသူၣ်ဂဲၤဖးကျူဒံး, နနီၣ်ဘၣ်ဒံးတမ့ၢ်ယါ. မ့ၢ်ဘၣ်တဲန့ၣ်လၢခံဘျီဒုန့ၣ် အသ့ၣ်ညါတၢ်ဂ့ၢ်ဘၣ်ဃးဒီး ဟၢဖၢတဖျၢၣ်အံၤနီၤ ဒၢထီၣ်ဖိတဂၤအံၤန့ၣ် တမ့ၢ်ဒၢထီၣ်ဒီးအီၤဘၣ်. ဒၢထီၣ်ဒီးလဲၤသမါသရၣ်အဃိသတးဒီး ခါအီၤပၢၤသူၣ်ပၢၤသးတန့ၢ်လၢၤဘၣ်ဘျီဒုန့ၣ် မၤသံဘၣ်က့ၤ အပယၣ်သရၣ်တဂၤန့ၣ်န့ၣ်လီၤ. အမၤသံ အပယၣ်သရၣ်တဂၤအံၤဝံၤဘျီဒုန့ၣ် အကမၤသံဃုာ်ဒီးအမါနီၢ်ဆါဒံး, ကိးညါဒံး အမါန့ၣ်စံၣ်ချ့အစံၣ်ဂ့ၤအဃိသတးန့ၣ် အပူၤဖျဲးဒၣ်လီၤ. ဝံၤဘျီဒုန့ၣ် အကစၢ်လဲၤဒီးဖီၣ်လီၤသးလၢပၢၤကီၢ်ရူဒီး ကစၢ်တဲပၠးလီၤအတၢ်ကမၣ်လီၤ. မ့ၢ်နဝၤခဲအီၤန့ၣ် မ့ၢ်အလီၤလၢထီဘူၣ်ပှဲၤနံၣ်လဲၣ်ဒု ယတသ့ၣ်ညါလီၤတံၢ်ဘၣ်. အခါအံၤတုၤလၢအဟးထီၣ်မးဒီး ယသ့ၣ်ညါဘျီဒုန့ၣ် ယဟဲတဲကျၢၤဘၣ်နၤလီၤ. သကိးမုၣ်ဧၢ, အထံၣ်လိာ်သးဒီးယၤခါန့ၣ်ဧါ, နဝၤခဲအီၤန့ၣ် အဝဲဃ့ယၤတၢ်မၤစၢၤတခါ, တဲဝဲဒၣ်လၢအဲၣ်ဒိးထံၣ်လိာ်သးဒီးအဖိခွါက့ၤ တဲဝဲဒၣ်. ယၤတဂၤ ယခိၣ်သၣ်ဃံစိာ်လၢာ်လံ. ယဆိကမိၣ်လၢတၢ်ဂ့ၢ်ဝဲအံၤန့ၣ် ဝံၤတ့ၢ်လံဒီး ဘၣ်ဆၣ်သနာ်က့အခါအံၤတဝံၤဒံးဘၣ်. ယကဘၣ်မၤဒ်လဲၣ်, ယကဘၣ်တဲတၢ်မ့ၢ်တၢ်တီလီၤ. ယတဲပၠး အတံၤကၠီၤလၣ်မးနီၤ, လၢကွၢ်ထွဲကဟုကယာ် ဒီးန့ၢ်လိာ်သးဒီးယၤခါအံၤ, တုၤလၢယတဲပၠးဘၣ်အီၤဘျီဒုန့ၣ် တံၤကၠီၤလၣ်န့ၣ် တအၣ်အီတလီၤတိၢ်လီၤဆီဘၣ်အီၤနီတမံၤဘၣ်. အဝဲအိၣ်အ့စ့စ့ခုခုယုၢ်ယုၢ်ဂၢၢ်ဂၢၢ်ကျၢၤကျၢၤဘျီဒုန့ၣ် အဝဲတဲယၤလၢ ဒီးအကစၢ်သွံၣ်ထံဧဲ, အကစၢ်ဖိလီၤဒီး ပၢ်တဂၤမ့ၢ်အဲၣ်ဒိးထံၣ်အဖိန့ၣ် ပဘၣ်ဒုးထံၣ်အီၤလီၤယၤဒီး, ဘၣ်ဆၣ်သနာ်က့ အဝဲမ့ၢ်ဟဲထံၣ်ဖဲ ပအိၣ်ဟံၣ်တဖျၢၣ်အံၤဒုး ပၢ်ဝူကၠ့ၣ်သ့ၣ် ပှၤအါဂၤမ့ၢ်ထံၣ်န့ၣ် တကြၢးတဘၣ်ဘၣ်မး. အဝဲမ့ၢ်အဲၣ်ဒိးထံၣ်အဖိန့ၣ် မၢနသကိးမုၣ် လဲၤဆှၢန့ၢ်အီၤဖိလၢအအိၣ်န့ၣ် ထံၣ်လိာ်သးဒၣ်ဝဲ, ကွၢ်ဖဲဘၣ်သးထံၣ်သးတဘျီဂ့ၤတဘျီဂ့ၤန့ၣ် လဲၤဆှၢဒုးထံၣ်အီၤသ့လီၤ. တုၤလၢအတဲယၤန့ၣ်ဘျီဒုန့ၣ် ယအၣ်အီမး ယလီၤကမၢကမၣ်ယဲ, အၢဝဲနီၤ, တံၤကၠီၤလၣ်တဂၤအံၤ သဝံတတိၤယၤဘၣ်, အသဘီတနူၤယၤဘၣ်. အခီပညီန့ၣ် မ့မ့ၢ်ပှၤပိာ်ခွါကလီကလးဒုး အကသဝံတိၤတၢ် အကသဘီနူၤတၢ်မးနီၤ. မ့ၢ်ဒီပုၢ်ဝဲၢ်နၢ်ပၢၢ်ယၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် တၢ်လၢသဝံတိၤသဘီနူၤန့ၣ်မးနီၤ. ဒ်သိးဒီး အမါဟးတဲအါဒီးပှၤပိာ်ခွါသ့ၣ်တအဲၣ်ဘၣ်, အတၢ်ပိာ်မုၣ်တၢ်အဲၣ်တီမုၣ်ဟးတဲတၢ်ဒီးပှၤပိာ်ခွါသမုၢ်သကိးနၤအံၤသ့ၣ် တအဲၣ်ဘၣ် ဆိကမိၣ်လၢအံၤလၢန့ၣ်ဘၣ် ပှၤပိာ်ခွါကန့ၣ်သ့ၣ် အိၣ်ဒီဒူၣ်ညါမးနီၤ. အဃိသတးဒီး ယလီၤကမၢကမၣ်ဖးဒိၣ်ညါ မ့ၢ်လီၤဒုန့ၣ် ယစံးအီၤလၢ မ့ၢ်ကန့ၣ်တံၤကၠီၤလၣ်, နတသဝံတိၤယၤဘၣ်နီၤ, နတသဝံတိၤဘၣ်နီၢ်ကီၢ်လီၤတမ့ၢ်ဧါ. မ့မ့ၢ်လၢတံၤကၠီၤလၣ်ဟီဒုန့ၣ် လၢဂၢၢ်ဂၢၢ်ကျၢၤကျၢၤဖိဒီး မဲာ်သၣ် ပာ်အမဲာ်သၣ်ခုခုယုၢ်ယုၢ်ဘျီဒုန့ၣ် တဲက့ၤယၤလၢ တဘၣ်တဲတၢ်ဒ်သိးဒီးဖိဒံဖိသၣ်တဂ့ၤ. ယဖိခွါဆၢမ့ၢ်န့ၣ် တုၤလၢအထံၣ်အပၢ်ခဲအီၤဘျီဒုန့ၣ် မၤသးဒ်သိးဒီး အကွၢ်အီပံၣ်အီပီတၢ်န့ၣ်လီၤ. မ့မ့ၢ်လၢခဲအီၤဟီဒုန့ၣ် ဖီၣ်ဃုာ်ဒီးအဖိဒီး ဟီၣ်တခီခီဘျီဒုန့ၣ်နီၤ, တဲအဖိဆၢမ့ၢ်လၢ ဖိခွါဧၢ, ပပာ်တၢ်ကမၣ်လီၤ, ပပာ်တၢ်ကမၣ်လီၤ. ဟီၣ်တခီခီဒီးတဲဝဲဒၣ်အဖိဒ်န့ၣ် မ့မ့ၢ်လၢဖိသၣ်ဟီဒုန့ၣ် တအဲၣ်ဒိးမၤဘူးအီၤဒိၣ်ဒိၣ်ဘၣ်. ဘၣ်ဆၣ်သနာ်က့ ယံာ်ထီၣ်ယံာ်ထီၣ်ဘျီဒုန့ၣ် သွံၣ်ကတိၤတၢ်ဒုတဲတဘၣ်ဘၣ်. ဖဲန့ၣ်အဆၢကတီၢ်န့ၣ် ဘၣ်တဲလၢအတံၤကၠီၤလၣ်န့ၣ် ဖးဂ့ၤလၢပဖီခိၣ်ညါ အဒုးထံၣ်လိာ်သး အဒုးထံၣ်လိာ်သးဖိသၣ်ဒီးအပၢ်န့ၣ်န့ၣ်နီၤ, အတသဝံတိၤဘၣ်, အတတဲအါတၢ်ဘၣ်အပျ့ၢ်န့ၣ်နီၤ, ခဲအီၤ မ့ၢ်လိၣ်ဘၣ်တၢ်မၤစၢၤ, မ့ၢ်လီၤဘၣ်တၢ်ကီတၢ်ခဲတမံၤမံၤတမျိုးမျိုးန့ၣ် တံၤကၠီၤလၣ် မၤစၢၤပၠးဝဲဒၣ်နီၢ်ဆါဒံးနီၤ. ယထံၣ်တၢ်သ့ၣ်တဖၣ်အံၤဘျီဒုန့ၣ် ယၤတဂၤ ယမဲာ်ထံထီၣ်တအၢဘၣ်ယသးန့ၣ်လီၤ. အသမုၢ်သကိးသ့ၣ်တဖၣ် ယံာ်ယံာ်ဟဲဟးလၢအအိၣ်တဘျီ, တတီၤညါအံၤဟဲဟးလၢအအိၣ်အါထီၣ်တစဲးဖိက့ၤ. ယဖီဒုးအီၣ်အဝဲသ့ၣ်မ့ၤဖိထံဖိဝံၤဘျီဒုန့ၣ် အဝဲသ့ၣ်တဲသကိးတၢ်ဝံၤဘျီဒုန့ၣ်နီၤ, အဝဲသ့ၣ်ဒိးထီၣ်ကါလီၤဒုန့ၣ် ဘၣ်ဒီးအကလဲၤတကၠိကၠိ အသမုၢ်သကိးမ့ၢ်ဟဲတဘျီဘျီန့ၣ်နီၤ, အဝဲသ့ၣ်မ့ၢ်ဟးလံယကန့ၣ် အတံၤကၠီၤလၣ်န့ၣ် အဟးက့ၤတုၤလၢမုၢ်နၤခီမးလီၤ. အသမုၢ်သကိးသ့ၣ်တဖၣ်န့ၣ် နၤအံၤသ့ၣ်န့ၣ် အကဲ နိုင်ငံရေး ကစၢ်လီၤ. မ့ၢ်ပှၤမၤထံဂ့ၢ်ကီၢ်ဂ့ၢ်လီၤယၤဒီး အဝဲသ့ၣ်တဲလိာ်သးလၢ တဲလိာ်ကွဲလိာ်အသးလၢ အခါအံၤဒုး ကၠီၤလၣ်မူဒါယၤဒီး ကၠီၤလၣ်မ့ၢ်နုာ်လီၤဘၣ်လၢထီၣ်ပူၤလၢဃိာ်ပူၤဒုး ကဘၣ်က့ၤနမူဒါနီၤ. အဝဲသ့ၣ်တဲကလံၤတဲလိာ်ကွဲလိာ်သး စိတ်ချ လီၤတံၢ်လီၤ, နဘၣ်လိာ်ခိၣ်တၢ်နီတမံၤဘၣ်. နီၢ်ကီၢ်တခီန့ၣ် ပဝၤကဲ နိုင်ငံရေး ကစၢ် ကဲထံဂ့ၢ်ကီၢ်ဂ့ၢ်ကစၢ်န့ၣ် ကဘၣ်ပာ်ကဖၢလၢလိာ်သးဟီတမ့ၢ်ဧါ. အသကိးန့ၣ် က့ၤတဲလိာ်ကွဲကဒါက့ၤအီၤကန့ၣ် ဘၣ်တနံၤ ဖဲလၢယမၤတၢ်မၤလၢယ ဆိုင် ယဆိုင်ကိးပူၤဆၢကတီၢ်န့ၣ်နီၤ ယဖိဆၢမ့ၢ်တဂၤ အဝဲကိးပသူထီၣ်လၢ မိၢ်ဧၢ, မိၢ်ဧၢ, ဟဲလၢယအိၣ်. ယနၢ်ဟူယဖိကိးယၤဒီး ယဖုးဘၣ်ယသးဘျီဒုန့ၣ် ယကရီကဒါဟိးထီၣ်ဒီး ယလဲၤစံၣ်ဃီၤလၢယဖိအိၣ်ယၤဒီး တုၤလၢယလဲၤစံၣ်ဃီၤတုၤလၢယဖိအိၣ်ဘျီဒုန့ၣ် ဖဲယဖိသ့ၣ်လိာ်ကွဲအကပၤန့ၣ် ပှၤဆ့ၣ်နီၤတဂၤ, ယကွၢ်ထံပှၤဆ့ၣ်နီၤတဂၤအံၤဘျီဒုန့ၣ် ပှၤတဂၤအံၤအခိၣ်သၣ်ဂံၢ်ဆူၣ်လီၤတုၤလၢဖံဘၣ်ခိၣ်ဘျီဒုန့ၣ် အနီၢ်ဆူၣ်ဧါ အဘီပာ်ဆူၣ်ဧါ လီၤကစဲးဖးထီ ပှၤတဂၤအံၤန့ၣ် အဖီၣ်ဃာ်ယဖိမုၣ်အစု, ယဖိမုၣ်ဟီဒုန့ၣ် ယဖိခွါဟးပုၢ်အီၤဘျီ အဝဲသ့ၣ်မ့ၢ်လိာ်ကွဲလီၤဒုန့ၣ် အပၢ်မံနီၤ ယဖိလၢဟီၣ်ခိၣ်လိၤ ဒ်သိးဒီးဒါလီၤန့ၢ်ဝဲဒၣ်ဒီးလီၢ်ဘိသ့ၣ်နၤသ့ၣ်ကါန့ၣ်ယါဒီးနီၤ. တုၤလၢယထံၣ်ပှၤတဂၤအံၤ ပှၤလီၤပျံၤလီၤဖုးတဂၤအံၤ အဖီၣ်ဃာ်ယဖိမုၣ်စုလီၤဒုန့ၣ် နပျၢ်လီၤယဖိမုၣ်စုတထံၣ်ဧါ. တုၤလၢပှၤတဂၤအံၤ မိာ်ထီၣ်အခိၣ်အကွၢ်ထီၣ်ယမဲာ်ဘျီဒုန့ၣ် ပြုၵ်ႉလၢ် ဘၣ်လၢအၣ်မၤဟီမၢ်, အၣ်မၤန့ၣ် ယဝၤခံဂၤတဂၤ, ဟၢ, ပှၤတဂၤအံၤနာ်အံၤသ့ၣ်တသံဒံးဘၣ်, မ့ၢ်သံန့ၣ် ဘၣ်ကြၢးသံဖးယံာ်လံဒီး, အခါအံၤမကၠီမကး ဟးက့ၤပၢၢ်ထီၣ်ဒီးလံ. တဘျီဃီဖဲန့ၣ် သံးအကၠိနၢထီၣ်လၢယနါဒ့ပူၤတထံၣ်ဃီန့ၣ်လီၤ. မ့ၢ်ဘျီဒုန့ၣ် အဝဲကွၢ်ထီၣ်ယမဲာ်ဘျီဒုန့ၣ် အဝဲတဲယၤလၢ နၤအံၤ နအိၣ်ဖျဲၣ်နဖိကါလဲၣ်. နၤအံၤ နအိၣ်ဖျဲၣ်နဖိတသ့ဒံးဘၣ်မုၢ်. တၢ်လၢပှၤဖိန့ၣ် ပှၤဘၣ်အိၣ်ဖျဲၣ်ဝဲဒၣ်ကကါအံၤဧါ. ဟါ, တၢ်ပိာ်မုၣ်ဧၢ. ဖဲန့ၣ် ယသ့ၣ်ညါလီၤယသးလၢ ယကဘၣ်ဟးထီၣ်ကွံာ်ဖဲအမဲာ်ညါချ့ချ့လီၤ. ယကရီကဒါဂုာ်န့ၢ်က့ၤယဖိ, ဒီးယတွံၢ်ထီၣ်က့ၤယဖိပိာ်ခွါတဂၤအစုဘျီဒုန့ၣ်, ယဟးက့ၤစံၣ်လၢဟံၣ်န့ၣ်လီၤ. မ့မ့ၢ်လၢအီၤဟီဒုန့ၣ် အဟးက့ၤစံၣ်ပၠးယခံ, တုၤလၢယက့ၤနုာ်လီၤလၢယစဲမူၤဘျီဒုန့ၣ်, အဝဲတီၢ်လီၤတဲာ်ကိၢ်ဖိနီဖိသ့ၣ်တဖၣ်လၢယဘျးလီၤဃာ် အဝဲတဲယၤလၢ ဟ့ၣ် တၢ်ပိာ်မုၣ်, တဲဒၣ်ဒီးယၤနီတထံၣ်ဧါ. ဖဲယတအိၣ်ဘၣ်ဆၢကတီၢ်, ဖဲယတအိၣ်ဘၣ်အခါန့ၣ်, နဟံးပၠးနဝၤလၢလီၢ်ခံတဂၤဒံးမ့ၢ်ဧါ. နၤအံၤနဖးကတၢၢ်ညါ, နၤအံၤနထူၣ်နပျၢ်ဖးကတၢၢ်ညါ တၢ်ပိာ်မုၣ်, နၤအံၤနဖးလိၣ်ဘၣ်နဝၤညါနီၤ, နဖးနလီကီနဝၤညါနၤအံၤ နဝၤမ့ၢ်တအိၣ်ဘၣ် နအိၣ်တသ့ဘၣ်တမ့ၢ်ဧါ. နအိၣ်ခိးကွၢ် နအိၣ်ခိးကွၢ်, နဝၤန့ၣ်ယါ, ယကဟံးအရ့ ယကတရားစွဲအီၤလၢ ဟးအီၣ်ဟုၣ်ပှၤဖိပှၤမါ, ယကကွံလီၤအီၤလၢထီၣ်ပူၤ, အိၣ်ခိးကွၢ်. အတဲယၤကကါန့ၣ်ဝံၤဘျီဒုန့ၣ်, ဟးတီၢ်လီၤပှီၢ်တၢ်လၢစဲပူၤ ဟးတီၢ်သဲၣ်မုၢ်သဲၣ်ဖးတၢ်လၢစဲပူၤဘျီဒုန့ၣ်, ယၤတဂၤယနၢ်ကုကိၢ်ဘီ, ယမဲာ်ယနါယခိၣ်သၣ်ဃံသ့ၣ်ကိၢ်ဘီထီၣ်လၢာ်လံ. မၤတဘၣ်လၢၤဘၣ်. ယကိးပသူထီၣ်လၢယကလုၢ်ဖးဒိၣ်န့ၣ်နီၤ, မၤစၢၤ, မၤစၢၤ, မၤစၢၤနီတထံၣ်အီၤ, လၢအံၤ, လၢအံၤ. ယကိးပသူတထံၣ်န့ၣ်နီၤ, အိၣ်တကၠိဘျီဒုန့ၣ် ပှၤလၢဟံၣ်ခိၣ်ဃီဃၢၤသ့ၣ်ဟဲစံၣ်ဃီ, ပၣ်ဃုာ်ဒီးပှၤဘၣ်မူဘၣ်ဒါသ့ၣ်က့ၤ. ဖဲန့ၣ်အဆၢကတီၢ်န့ၣ် တံကၠီၤလၣ် ဟးက့ၤတုၤန့ၣ်လီၤ. တုၤလၢအထံၣ်ထီၣ်တံကၠီၤလၣ်ဘျီဒုန့ၣ်, ဟီ, နၤအံၤ တၢ်ပိာ်မုၣ်တဂၤန့ၣ် အဝၤမ့ၢ်ဧါ. အီၣ်ပာ်မ့ၤမ့ၤဘျဲ, အီၣ်ပာ်မ့ၤမ့ၤဘျဲ. ဖဲန့ၣ်နီၤ ပှၤဟံၣ်ခိၣ်ဃီဃၢၤသ့ၣ်တဖၣ်ဖီၣ်တံၢ်ဃာ်အီၤဘျီဒုန့ၣ် ပှၤကၢတံၢ်ဃာ်အီၤဘျီဒုန့ၣ်နီၤ, မ့မ့ၢ်လၢအီၤဒုန့ၣ် နနၢ်ဟူတမ့ၢ်ဧါ. နၤအံၤ ယကတရားစွဲနၤ ယကဟံးနၤအရ့, နၤအံၤ နအီၣ်ဟုၣ်ယမါ, နအီၣ်ဟုၣ်ယဖိ, ယကတီၢ်ထီၣ်နၤဒီးနအီၣ်ဟုၣ်ယဖိယမါအမူး, နၤအံၤ နကဘၣ်လီၤထီၣ်ပူၤလၢ ခီဖျိလၢနအီၣ်ဟုၣ်ယဖိယမါ, ဟါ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 . မ့မ့ၢ်လၢပှၤဘၣ်မူဘၣ်ဒါလၢသဝီပူၤသ့ၣ်တဖၣ်န့ၣ်ဟီဒုန့ၣ် တဲအၣ်မၤလၢ, ဟ့ၣ်, အၣ်မၤ, နဟးတဲမနုၤဒ်လဲၣ်ဟါ, ဖီကၢထီၣ်, ဟးက့ၤတွံၢ်ဃီၤလၢရူတထံၣ်ဧါ. ပှၤဟံၣ်ခိၣ်ဃီဃၢၤဒီးပှၤဘၣ်မူဘၣ်ဒါသ့ၣ်တဖၣ် က့ၤတွံၢ်ထုးအၣ်မၤလၢရူန့ၣ်လီၤ. မ့မ့ၢ်လၢယဝၤအခါအံၤတဂၤအံၤန့ၣ် တံကၠီၤလၣ်တဂၤ အနၢ်ပၢၢ်လံ, သနာ်က့သ့ၣ်န့ၣ် တဘၣ်တၢ်နီတမံၤဘၣ်. က့ၤထီၣ်လၢဟံၣ်ပူၤဂၢၢ်ဂၢၢ်န့ၣ်လီၤ. တုၤလၢမုၢ်နၤခီမး လၢတၢ်အတိၢ်အနၢ်ပူၤန့ၣ် ယစံးအီၤလၢ ကၠီၤလၢ်ဧၢ, တၢ်ဂ့ၢ်ဝဲအံၤ ပကဘၣ်မၤဒ်လဲၣ်ယၤဒီး, မ့မ့ၢ်လၢအီၤဒုန့ၣ် အတဲက့ၤယၤလၢ မ့မ့ၢ်တၢ်အိၣ်သးယကါအံၤဒုး, ပှၤဝဲအံၤ ကဟဲသူၣ်ဝဲဖးကျူတလီၢ်လီၢ်လီၤ. ယဘၣ်ယိၣ်ဒၣ်လၢနဂီၢ်ဒိၣ်မး. မ့မ့ၢ်လၢယဂီၢ်ဟီဒုန့ၣ် တၢ်ဂ့ၢ်ကီတအိၣ်ဘၣ်. အမ့ၢ်ဘၣ်သးတရားစွဲယၤ မ့ၢ်ဘၣ်သးဟံးယၤအရ့နၤအံၤသ့ၣ်န့ၣ် ဟံးဝဲသ့လီၤ. မ့ၢ်ဘၣ်ဆၢထီၣ်ဒီး တၢ်ဂ့ၢ်တၢ်ကျိၤဘၣ်ဃးဒီး သဲစးသ့ၣ်မနုၤသ့ၣ်တၢ်ဘျၢသ့ၣ်န့ၣ် ယနၢၤပာ်စၢၤလၢာ်လံ. တၢ်ဂ့ၢ်ကီလၢယဂီၢ်တအိၣ်ဘၣ်တၢ်သ့ၣ်တဖၣ်အံၤန့ၣ် ဘၣ်တနံၤ ယဝၤကၠီၤလၢ်န့ၣ် အဝဲဟးက့ၤဘျီဒုန့ၣ် စံၣ်လီၤလၢကါပူၤဆၢကတီၢ်, မ့မ့ၢ်လၢအမၤဟီဒုန့ၣ် မ့ၢ်အိၣ်ခူသူၣ်ပာ်စၢၤဖဲလဲၣ်တဲတဘၣ်ဘၣ်. အဝဲဟဲပၢၢ်ထီၣ်တထံၣ်ဃီလီၤနၤ. အစုလိၤန့ၣ် အကၠီဃာ်ဒီးဃဲၤဖးထီတဘ့ၣ်, အဝဲနုာ်လီၤကျီဝဲဒၣ်အတံၤကၠီၤလၢ်န့ၣ်နီၤ. အကျီညါတံၤကၠီၤလၢ်န့ၣ် တထံၣ်ဝံၤတထံၣ် တထံၣ်ဝံၤတထံၣ်, ဘၣ်ဒီး အမၤန့ၣ် အသးတလီၤပှၤကူပှၤကညီလၢၤဘၣ်. တုၤလၢယထံၣ်ဒၣ်ဝဲဘျီဒုန့ၣ် ယကိးပသူထီၣ်န့ၢ်က့ၤ အမလ့ ပြူၢ်ကလာ်တထံၣ်န့ၣ်လီၤ. ယလီၤဃံၣ်ဒီးယသးပ့ၤနီၣ်ကွံာ်ယသးဖဲန့ၣ်န့ၣ်လီၤ. ပှၤသးလီၤဂာ်ဒ်သိးထွံၣ်န့ၣ် အဝဲကျီတံၤကၠီၤလၢ်တုၤလၢကျီဝဲဒၣ်ဘျဲဘျီဒုန့ၣ် ပှၤတဲဝဲဒၣ်လၢ အဝဲတွံၢ်တရိးပၠးယၤလၢတၢ်ပျီပူၤဒ့ၣ်, ယၤဟီဒုန့ၣ် ယသးပ့ၤနီၣ်ယသးလံမးနီၤ. ဖဲယသးပ့ၤနီၣ်သးဆၢကတီၢ်န့ၣ် အဝဲတွံၢ်ပၠးယၤဒ့ၣ်. တၢ်တနံၤန့ၣ် မူခိၣ်အၢၣ်ထီၣ်တပျၢ်ပျၢ်, ယီၤထီၣ်တပျၢ်ပျၢ်, အတံၤကၠီၤလၢ် အတၢ်သံအမိၢ်တဘျီညါအံၤန့ၣ် ယမၤဘူၣ်မၤဘါထီၣ်န့ၢ်အီၤဂ့ၤဂ့ၤဘၣ်ဘၣ်န့ၣ်လီၤ. ခီဖျိလၢယမၤန့ၢ်အတၢ်သံမိၢ်န့ၢ်ဂ့ၤဂ့ၤဘၣ်ဘၣ်န့ၣ်န့ၣ် ခီဖျိလၢ အဘူးတံၢ်ဆွေမျိုးအသိုင်းအဝိုင်းအဃိလီၤ. ခီဖျိလၢအဃိလီၤယၤဒီး တုၤလၢ ယဝၤလီၢ်ခံကတၢၢ်တဂၤ ယဝၤတံၤကၠီၤလၢ်တဂၤအံၤသံမး, ယသ့ၣ်ညါဘၣ် တၢ်လီၢ်ဃၢၤယဝၤတဂၤအတကွီၢ်ဖးလဲၢ်ညါနီၤ. သမူသကိးမ့ၢ်ဂ့ၤ ပှၤလၢအဲၣ်ဘၣ်အီၤနီၤ အဘူးတံၢ်ဆွေမျိုးသ့ၣ် အိၣ်ဒီဒူၣ်, ပှၤဟဲညါန့ၣ် မ့ၢ်အိၣ်ဖဲလဲၣ်ဖဲလဲၣ်ဒုးတဲတဘၣ်ဘၣ်, ပှၤဟဲတထံၣ်န့ၣ်နီၤ, ကျဲမုၢ်ပူၤန့ၣ် ကတ့ၤကနိၣ်ဘံဘူကၠီသၢညါန့ၣ်နီၤ, ပှၤအါညါန့ၣ် တဲမးတဘၣ်လၢၤဘၣ်. ယဝၤလီၢ်ခံကတၢၢ်တဂၤ အမံၤလၢကၠီၤလၢ်အံၤန့ၣ် အမ့ၢ်ပှၤတဂၤလၢမၤထံဂ့ၢ်ကီၢ်ဂ့ၢ်, အဝဲစးထီၣ်မၤထံဂ့ၢ်ကီၢ်ဂ့ၢ်စးထီၣ်လၢ 88 တၢ်ကဲထီၣ်သးန့ၣ်မ့ၢ်နီၤ, 88 အရေးအခင်း, စးထီၣ်တဆီတဆီတုၤလၢ ရွှေဝါရောင်သပိတ် န့ၣ်မ့ၢ်နီၤ, ခီပညီန့ၣ်လၢသီခါသ့ၣ်နၤသ့ၣ်ထီဒါတၢ်တဘျီန့ၣ်မ့ၢ်နီၤ, တုၤလီၤလၢန့ၣ် အီၤန့ၣ်မ့ၢ်ပှၤတဂၤလၢနုာ်လီၤဟးထီၣ်လၢထီၣ်ပူၤတလီၢ်လီၢ်လီၤ, ခီဖျိလၢအမၤထံဂ့ၢ်ကီၢ်ဂ့ၢ်အဃိန့ၣ် ဘၣ်ဆၣ်သနာ်က့အီၤန့ၣ် အတအိၣ်ဖျဲၣ်ဖျါဒ်သိးဒီး ပှၤမၤအီၣ်ထံဂ့ၢ်ကီၢ်ဂ့ၢ်ဒ်သိးဒီးပှၤအဂုၤအဂၤဘၣ်, အဝဲအိၣ်ကစုအီၣ်ကစု အိၣ်အံၤစ့စ့လီၤ. သနာ်က့သ့ၣ်န့ၣ် မ့ၢ်ပှၤတဂၤလၢအသးကိၤဒီးအသးဆူၣ်ဒိၣ်မးန့ၣ်လီၤ. မ့မ့ၢ်အတၢ်တိၤဟီဒုန့ၣ် ပှၤကမျၢၢ်တဂၤဂ့ၤတဂၤဂ့ၤ အိၣ်ဒီးအါနါ, အိၣ်ဒီးတၢ်ခွဲးတၢ်ယာ်, တၢ်လၢပှၤကဲခိၣ်နၢ် တီခိၣ်ရိၣ်မဲတၢ်တဂၤန့ၣ်န့ၣ် တမ့ၢ်လၢဘၣ်တီခိၣ်ရိၣ်မဲ အပျဲၢ်အဘီၣ်လၢအဃၣ်ဃၢၤဒုတမ့ၢ်ဘၣ်. မ့ၢ်အိၣ်ဒီးဟံၣ်ဖိဃီဖိန့ၣ်နီၤ, တီခိၣ်ရိၣ်မဲဟံၣ်ဖိဃီဖိကဘၣ်သ့ကဘၣ်န့ၢ် ပမၤစၢၤပဟံၣ်ဖိဃီဖိ ပတီခိၣ်ရိၣ်မဲမ့ၢ်န့ၢ်မး, ပတီခိၣ်ရိၣ်မဲယၤကွဲးကဝီၤဒ့သ့ၣ်ကသ့လီၤ. မ့ၢ်ဝံၤမး ကဟဲထီၣ်တဆီတဆီန့ၣ်လီၤ. မ့ၢ်ဝံၤလီၤဒုန့ၣ် တၢ်တဲဒီးတၢ်မၤန့ၣ် ကဘၣ်ဘၣ်ဂီၢ်လိာ်သး ကဘၣ်ဖိးမံလိာ်သး, တၢ်သ့ၣ်တဖၣ်အံၤန့ၣ် မ့ၢ်အမီထိၣ်ယၤဒီးနီၤ, တၢ်သ့ၣ်တဖၣ်အံၤန့ၣ် မ့ၢ်အတၢ်တိာ်တၢ်မုၢ်လၢ်သ့ၣ်ယၤဒီး ယၤ ယသ့ၣ်ညါဘၣ်ယဝၤ အထုပ်ပတ်တိ အတၢ်ဂုာ်ကျဲးစၢးသ့ၣ်တဖၣ်အံၤဘျီဒုန့ၣ်နီၤ, မ့ၢ်ဘၣ်တဲန့ၣ် ယဝၤဒီးယၤန့ၣ်မးန့ၣ် တကြၢးလိာ်သးနီတစဲးဘၣ်. ယၤန့ၣ် ယတဖးလံာ်ဖးလဲၢ်တကျၢၤတၢ်နီတမံၤဘၣ်. မ့ၢ်ပှၤတဂၤလၢတီဆါအီၣ်တၢ်ဒီး ဖဲလၢယဝၤသံဝံၤ တချုးလၢပှၤဝၤလီၤက့ၤဟီၣ်ခိၣ်ဒံးဘၣ်န့ၣ် ယဘါလီၤယဝၤသၢထံၣ်, ဒီးယတဲယဝၤလၢ ယ ယယူးယီၣ်ပာ်ကဲနၤလီၤ. ပာ်လုၢ်ပာ်ပှ့ၤနၤလီၤ ဝၤဧၢ. တၢ်ဘျုးဒိၣ်မးလၢ နဟဲဝဲလီၤလၢယတၢ်အိၣ်မူပူၤဒီး နကၠီၤကဖီထီၣ်က့ၤ ပဟံၣ်ဖိဃီဖိန့ၣ်လီၤ. နမၤစၢၤက့ၤပဟံၣ်ဖိဃီဖိန့ၣ်လီၤ ယၤဒီးနီၤ. ယတဲက့ၤအီၤဒီးမဲာ်ထံမဲာ်နိဒ်န့ၣ်ဝံၤဘျီဒုန့ၣ် ဘၣ်တၢ်ကးဘၢက့ၤအီၤဒီးဟီၣ်ခိၣ်န့ၣ်လီၤ. မ့မ့ၢ်လၢယဖိခွါအဒိၣ်ဆၢမ့ၢ်တဂၤဟီဒုန့ၣ် ဟီၣ်တထံၣ်န့ၣ် ဟီၣ်ကိးပသူပၠးဖးဒိၣ်, တုၤလၢပှၤထံၣ်အဟီၣ်ဘျီဒုန့ၣ် ပှၤလၢဟဲဆးမသၣ်တၢ် ပှၤလၢဟဲတၢ်သံမိးတဘျီညါအံၤသ့ၣ်တဖၣ်န့ၣ် နာ်က့သ့ၣ်န့ၣ် အဝဲသ့ၣ်မဲာ်ထံထီၣ်တအၢၣ်ဒီးလၢဟီၣ်တနီၤဟီၣ်စ့ၢ်ကီးန့ၣ်လီၤ. တၢ်ဘျုးတၢ်ဖှိၣ်ကစၢ် ဘၣ်စူးကွံာ်တၢ်ဘျုးတၢ်ဖှိၣ်ကစၢ်ဒီတဂၤညါအဃိသတးဒီး ယဖိခွါဆၢမ့ၢ်နာ်က့သ့ၣ်န့ၣ် ကစၢ်နာ်က့သ့ၣ်န့ၣ် ကတူၢ်ဘၣ်တၢ်က့ၤဧါသု. မ့မ့ၢ်လၢယၤန့ၣ် ယတဲက့ၤမးတသ့တဘၣ်တလၢာ်တကၠီလၢၤဘၣ်. ယလီၢ်ကီၢ်ထွဲကွံာ်ယဝၤတဂၤအံၤညါန့ၣ် တဲတလၢာ်တဲတကၠီလၢၤဘၣ်. တုၤလၢပဟးထီၣ်လၢတၢ်သွၣ်ခိၣ်အချၢ ဖဲန့ၣ်ဆၢကတီၢ်န့ၣ် လီၤအကၢ်သိးဒီးယတူၢ်ဘၣ် ပှၤအိၣ်ခိးကွၢ်ပှၤတဂၤဂၤ. ယပလၢၢ်ဘၣ်ကန့ၣ်ဘျီဒုန့ၣ် တုၤလၢယဟးဃုကွၢ်တၢ်လၢယခိၣ်ယဃၢၤယကပိာ်ကပၤလီၤဒုန့ၣ် ယထံၣ်လၢ ခိုင်အောင် ယဝၤအဆိကတၢၢ်တဂၤ ပှၤယိပှၤတီတဂၤန့ၣ်မ့ၢ် ယတဲပျးနသုန့ၣ်, ယထံၣ်က့ၤလၢအီၤ တုၤလၢယထံၣ်အီၤဘျီဒုန့ၣ် အဝဲကွၢ်ကၠိယၤလၢတၢ်မဲာ်ဆံးနါဆံးပူၤ, အမဲာ်သၣ်တၢ်ကွၢ် အမဲာ်ချံတၢ်ကွၢ်သ့ၣ်တဖၣ်န့ၣ် ယနၢ်ပၢၢ်, အမဲာ်ချံတၢ်ကွၢ်သ့ၣ်တဖၣ်န့ၣ် လီၤဂာ်ကၢ်သိးဒီး အဲၣ်ဒိးဟးက့ၤနုာ်လီၤလၢယတၢ်အိၣ်မူပူၤန့ၣ်လီၤ. ဘၣ်ဆၣ်သနာ်က့ ဘၣ်လံ, ဘၣ်လံ, အတံကၠီၤလၣ်န့ၣ် မ့ၢ်ယဝၤတဂၤလၢအဂ့ၤကတၢၢ်လီၤ. တံကၠီၤလၣ်န့ၣ် အဝဲမၤစၢၤယၤ, ဟ့ၣ်ဂံၢ်ဟ့ၣ်ဘါယၤ, ဆီၣ်ထွဲယၤ, တုၤလၢယအိၣ်ဒီးစဲ အိၣ်ဒီးယကစၢ်တၢ်ဖံးတၢ်မၤ, ခီဖျိလၢတံကၠီၤလၣ်တၢ်ဘျုးတၢ်ဖှိၣ်အဃိလီၤ. အခါအံၤ ယယွဲၢ်အိၣ်ဒံး, ယသးတပှၢ်ထဲန့ၣ်ဒံးဘၣ်. လၢတံကၠီၤလၣ်ထုးထီၣ်န့ၢ်ယၤ ယင်းနှီး စဲ ဒီးတၢ်ဖံးတၢ်မၤသ့ၣ်တဖၣ်အံၤန့ၣ် ယဂဲၤဆၢထၢၣ်ဒီးယကစၢ်ခီၣ်, ယမၤတၢ်ယကစၢ်တၢ်သ့လီၤ. အဃိသတးဒီး ယသ့ၣ်ညါလီၤယသးလၢ ယတလိၣ်ဘၣ်ယဝၤနီတဂၤလၢၤဘၣ်. ယဂဲၤဆၢထၢၣ်တၢ်ယကစၢ်ခီၣ်သ့လီၤတံၢ်လီၤဆဲးန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၤဖါတံၢ် ဖုဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. လၢတၢ်တဲဖိတဖျၢၣ်ပူၤအံၤန့ၣ် ယတဲဒၣ်ကမူးကမၣ်မ့ၢ်အိၣ် ဝံသးစူၤဒီးကွၢ်ကပၤဘၣ် Rain Gold Karen Story Channel နီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.